ဟါလၢကိးဂၤဒဲးလီၤ. ဆၢကတီၢ်လၢအဂ့ၤလီၤ. တနီၤကမ့ၢ်လၢမုၢ်နၤခီ, ဒီပုၢ်ဝဲၢ်လၢကထံကီၢ်သ့ၣ်တဖၣ်ကလၢမုၢ်နၤခီ, တမ့ၢ်လၢကမ့ၢ်လၢဟါခီလီၤ, တမ့ၢ်လၢဂီၤခီ, ပှၤလၢဖဲအံၤမ့ၢ်ဝဲဒၣ်ဟါခီလီၤ အဆၢကတီၢ်န့ၣ်လီၤ. ခဲအံၤန့ၣ်မ့ၢ်ဝဲဒၣ် ပအိၣ်ဒီးသီလွံၢ်ဆံအတၢ်ဘူၣ်သကိးဘါသကိး, အါတက့ၢ်ပဘါလၢ Zoom, တနီၤနီၤဒုး ပလၢသရိာ်ပူၤတုၤ, ပအိၣ်လၢ Zoom ဂ့ၤ ပအိၣ်လၢသရိာ်ပူၤမ့ၢ်ဂ့ၤ, တၢ်ခဲလၢာ်ဘၣ်အိၣ်လၢကစၢ်ယွၤအခီၣ်ထံးန့ၣ်လီၤ. တဟါအံၤ လံာ်စီဆှံလၢယဃုထၢထီၣ်အီၤ, ဒီးဒ်ပဖိဒိၣ်ခွါပှၤပလီၢ်ဆ့ၣ်နီၤဖးထီၣ်တ့ၢ်ဝဲအသိး, အဃိဒီးယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ်မၤသကိး, တၢ်ကတိၤမၤသကိးန့ၣ် တမ့ၢ်ပှၤတဂၤအတၢ်ကတိၤဘၣ်, တမ့ၢ်စ့ၢ်ကီး ပှၤတဂၤအတၢ်ကူၣ်ထီၣ်ဖးလီၢ် လၢကမၤတၢ်အဃိဒီးကတိၤတၢ်ဘၣ်, မ့ၢ်ဝဲဒၣ် ပှၤအါဒံအါဂၤတၢ်ပာ်ဖှိၣ်သးမၤသကိး, ဒီးတၢ်ဟ့ၣ်ဂံၢ်ဘါလိာ်သး, တၢ်ဃူတၢ်ဖိး, တၢ်ပာ်ဖှိၣ်ထီၣ်သးတၢ်မၤသကိးအဃိဒီး တၢ်ကတိၤလၢစံးဝဲဒၣ်မၤသကိးန့ၣ်လီၤ. ပမ့ၢ်ကွၢ်ကဒါက့ၤဒ်လံာ်စီဆှံတၢ်ပာ်ဖျါမုၢ်ကၢၢ်အသိးန့ၣ်, မ့ၢ်ဝဲဒၣ်စီၤနဃ့မယၤအတၢ်ကတိၤန့ၣ်လီၤ. တၢ်ဂ့ၢ်တၢတဘီလၢစံးဝဲဒၣ် ဟဲမၤထီၣ်သကိး, ဟဲမၤထီၣ်သကိး. ဟံၣ်တဖျၢၣ်လၢပကသူၣ်ထီၣ်, တၢ်သူၣ်ထီၣ်တဖျၢၣ်လၢပကသူၣ်ထီၣ်အီၤန့ၣ်ဒီး ပမၤတဂၤ ဘၣ်ဖီၣ်လၢအခီၣ်ထံး တနီၤန့ၣ်ဘၣ်ဆီၣ်ထီၣ်ဝဲဒၣ်ညၣ်နီၤ, တနီၤနီၤန့ၣ် ဘၣ်ဖီၣ်ဃာ်ဝဲဒၣ်တူၢ်, ဒ်သိးတၢ်သုတလံၣ်တပျၢ်သုတအိၣ်တဂ့ၤ. အဃိဒီး ပှၤတဂၤန့ၣ် ဟံၣ်ထူၣ်တဘိနဝံၤထီၣ်တမ့ၢ်တၢ်အညီဘၣ်. ဟံၣ်ထူၣ် 12 ပျၢ်, 18 ပ့ၤန့ၣ် နၤတဂၤန့ၣ်နမၤတညီဘၣ်. သနာ်က့ယသ့ၣ်နီၣ်လၢအပူၤကွံာ် ယကဘီယဟံၣ်ယအိၣ်တဂၤလီၤ. ယအိၣ်တဂၤဒီး ယရူၤလီၤကွံာ်ယဟံၣ်တဖျၢၣ်, ယရူၤလီၤဟံၣ်ဝံၤယဖျၢၣ် ယသဲးတၢ်ဖိတၢ်လံၤနီၤ, ယစီၤတၢ်ဖိတၢ်လံၤဂၤ, စီၤစီၤစီၤတၢ်ဖိလံၤဝံၤ, ဘျီယဃ့လီၤကွံာ်ယဟံၣ်, ယဃ့လီၤယဟံၣ်ဝံၤဧါန့ၣ် ယဟံၣ်အလီၤဆံန့ၣ် အထူၣ်အထီကဒၢးမးန့ၣ် ကအိၣ်ဒၣ် 12 ပျၢ် 13 ပျၢ်ဒီး ယဃ့လီၤ, ယခူၣ်လီၤဝံၤလံ. ဘျီဒီးကလၢဟံၣ်န့ၣ် ကခူၣ်ဒီးတၢ်ပူၤလီၤ, ယခူၣ်ခူၣ်တၢ်ပူၤဝံၤလံ. ဟံၣ်ထူၣ်အဖုညါ ယသ့ပံၤစိၤဖှံတစဲးမး, ယဝံၤထီၣ်တဘိတဘိတဘိ, အိၣ်တ့ၢ်လၢအခၢၣ်သးရၢ အထီလဲၤထီကလီဖှ့လီၤ, အတၢ်ကိးလံ ယမၤတဘၣ်. နမၤတဘၣ်နဝံၤထီၣ်တဂၤတသ့, ယဘၣ်ကိးက့ၤတၢ်မၤစၢၤ လၢတံၤသကိးလၢဟံၣ်ကပီၤဘၣ်သး ဟဲဝံၤစီၤစၢၤဟံၣ်ထူၣ် သၢဘိလွံၢ်ဘိအံၤ ယမၤတဂၤတန့ၢ်ဘၣ်မးနီၤ. အဃိဒီးတဲလၢမ့ၢ်ဒၣ်တၢ်မၤသကိးမးန့ၣ် တၢ်ကဲထီၣ်လီၤ. ပမ့ၢ်မၤတၢ်တဂၤန့ၣ် တၢ်ကဲထီၣ်တသ့ဘၣ်. မ့ၢ်ကဲထီၣ်သနာ်က့ဒီး ဒ်ပှၤအါဂၤကွၢ်ဝဲကဘၣ်သူၣ်ဘၣ်သးအသိးန့ၣ် တဘၣ်လီၢ်ဘၣ်စးဘၣ်. အဃိဒီးပှၤသံကွၢ်ယၤ မတၤဘီန့ၢ်နၤဟံၣ်လဲၣ်, တဟံၣ်ကစၢ်ဘီဒၣ်တၢ်တဂၤလီၤ. တၢ်ဖိတၢ်လံၤတအိၣ်ဒၣ်လွါတဘ့ၣ်ဃဲးတဘ့ၣ်လီၤ. မၤတခီဘူးတခီ ခီကျီတခီ မၤတခီနီၤ, ဒီးကဲထီၣ်ဒုးကဲထီၣ်အိၣ်ဝဲသ့ဒ်ခဲအံၤန့ၣ်, သနာ်က့နကွၢ်လဲယၤဒုးနသ့ၣ်ညါန့ၣ်, တမ့ၢ်ပှၤလဲသမါစဲးနီၤ စုလီၢ်ခီၣ်လီၤဘၣ်. သနာ်က့ဒီးယတပာ်လၢမ့ၢ်တၢ်ကါဒိၣ်ဘၣ်နီၤ, ယပာ်တၢ်ကါဒိၣ်လၢကစၢ်ယွၤကဘၣ်အိၣ်လၢအပူၤလီၤ. ဟံၣ်ဂ့ၤဂ့ၤတဂ့ၤဂ့ၤလီၤ. အခဲအံၤဒ်သိးယကဘီထီၣ်ဟံၣ်အသီ ယဘါထုကစၢ်ယွၤဧၢ, အခဲအံၤဒုးယဟံၣ်ဒုးကလီၤပှီၢ်လီၤ. ယကျိလၢန့ၣ်အဃးအီၤလၢာ်လံ, ယမၤတဘၣ်ဘၣ်. သနာ်က့နမ့ၢ်မၢယအိၣ်လၢဟီၣ်ခိၣ်လိၤယအိၣ်လီၤ, ကွၢ်နမၢယအိၣ်လၢယအိၣ်လီၤနီၤ. ဘၣ်ဆၣ်ဒီးပှၤသမူမ့ၢ်ဟဲန့ၣ် မၢဟီၣ်ခိၣ်လိၤလၢအဂီၢ်တဃံတလၤဘၣ်. ဟံၣ်ကစၢ်ဒုးပအိၣ်လၢဟီၣ်ခိၣ်လိၤအရ့တဒိၣ်ဘၣ်. ပှၤသမူမ့ၢ်ဟဲအိၣ်ဖုဟီၣ်ခိၣ်လိၤန့ၣ် အစ့တပျံၤကဲၤဆီဘၣ်အဃိဒီး ယဘါထုဘၣ်လီၤ. တဘျီမ့ၢ်သးဘါယွၤဖိခွါတဲပၢ်, နဘါယွၤန့ၣ် နတဘၣ်ယွၤ ခဲကနံၣ်ဟံၣ်ကလီၤပှီၢ်. ယတဲအရေးကြီး မ့ၢ်လီၤပှီၢ်မး ပဘီကန့ၢ်နီၤ, တလီၤပှီၢ်အဃိပဘီဒီးတန့ၢ်ဘၣ်မး. အဃိတၢ်လၢယအဲၣ်ဒိးတဲတၢ်လီၤပှီၢ်မ့ၢ်အိၣ်မးန့ၣ် တၢ်ဂ့ၢ်ထီၣ်ကအိၣ်ဝဲဒၣ်န့ၣ်လီၤ. အဃိဒီး ပသ့ၣ်ညါဘၣ်လၢ ယရူၤၡလ့ၣ်အခိၣ်ဒူလီၤပှီၢ်န့ၣ် ဘၣ်ဃးစီၤနဃ့မယၤတၢ်မနုၤလဲၣ်. စီၤနဃ့မယၤအိၣ်လၢ စီၤပၤနိၣ်စီၤအပူၤ မုၢ်သူၣ်မုၢ်သး တၢ်ကီတခဲတအိၣ် တၢ်ကိၢ်တၢ်ဂီၤတအိၣ်, ဘၣ်မနုၤအဃိစီၤနဃ့မယၤကဘၣ်တၢနုာ်တၢ်ဂ့ၢ်ဝဲလၢအခိၣ်နူာ်ပူၤလဲၣ်. အဃိတၢ်ကတိၤတဲ ဟဲမၤထီၣ်သကိးနီၤ, ဟဲမၤထီၣ်သကိး. အဝဲသ့ၣ်ညါဝဲလီၤ တၢ်လၢပကမၤတၢ်န့ၣ် ထဲတဂၤန့ၣ် ကဲထီၣ်လိၣ်ထီၣ်ဝဲတသ့ဘၣ်အဃိဒီး လိၣ်ဝဲတၢ်မၤသကိးလီၤ. အဝဲလၢတၢ်မၤသကိးအဃိန့ၣ် အဝဲကွဲးတံၤဖိသကိးဖိဒီး တဲဝဲဒ်လဲၣ်. အဝဲန့ၣ် မ့ၢ်ဘၣ်တဲမ့ၢ်စီၤနဃ့မယၤန့ၣ် အတၢ်ဖံးတၢ်မၤန့ၣ်မ့ၢ်ဒၣ် ဘၣ်စိာ်စီၤပၤလီခီလီၤ. အိၣ်လၢစီၤပၤနူၢ်ပူၤ စိာ်စီၤပၤလီခီလီၤ. စီၤပၤသးကိးတၢ်တမံၤတမံၤန့ၣ်ဒီး ဘၣ်ဟဲခီဖျိလၢစီၤနဃ့မယၤအအိၣ်, စီၤနဃ့မယၤကဘၣ်မၤကွၢ်, တၢ်ဝဲန့ၣ်စီၤပၤအီၣ်ဂ့ၤဧါတဂ့ၤဧါ ကြၢးတကြၢးဧါ, မ့ၢ်တၢ်စုၣ်တၢ်ပျၢ်ကအိၣ်ဘၣ်ဖုးဧါ, စီၤနဃ့မယၤန့ၣ်ကဘၣ်မၤ, အဃိဒီး တၢ်ကီတၢ်ခဲမ့ၢ်အိၣ်ထီၣ်ဘၣ်ဖုးတမံၤမံၤန့ၣ် စီၤနဃ့မၠးန့ၣ် ဘၣ်ကီဘၣ်ခဲလံ. ဘၣ်မနုၤလဲၣ်န့ၣ် စီၤပၤနာ်န့ၢ်အီၤအဃိ ပာ်လီၤလၢပှၤစိာ်လီခီတဂၤလီၤ. အဃိဒီးစီၤနဃ့မၠး ပကမူအဂ့ၤကတၢၢ် ကဘၣ်မၤဝဲအဂ့ၤကတၢၢ် သနာ်က့ဒီး တနံၤတခီဖဲဒၣ်စီၤနဃ့မၠးန့ၣ် ဟဲဆူစီၤပၤအအိၣ်န့ၣ် တၢ်မၤအသးလၢ အမဲာ်တမုာ်နါတမုာ်လၢၤဘၣ်. ဖဲန့ၣ်စီၤပၤသံကွၢ်အီၤ, နဘၣ်တၢ်မနုၤလဲၣ်. နတဆူးတဆါဘၣ်, နမဲာ်သးလီၤသပှၢ်ဘၣ်မနုၤလဲၣ်. အဝဲဒ်တမ့ၢ်တၢ်ကိၢ်တၢ်ဂီၤဘၣ်, တမ့ၢ်တၢ်ဂၤမ့ၢ်တၢ်ကိၢ်တၢ်ဂီၤတမံၤလီၤ. ဖဲန့ၣ်စီၤနဃ့မၠးဃ့တၢ်ခွဲးတၢ်စီၤပၤဧၢ, တၢ်လၢယအိၣ်လၢယထံယကီၢ်နီၤ, အခဲအံၤယရူၤၡလ့ၣ်လီၤပှီၢ်, အခိၣ်ဒူလီၤပှီၢ်, အပဲတြီဘၣ်တၢ်စုတီၤကွံာ်အီၤလၢမ့ၣ်အူလံ. တၢ်ကိၢ်တၢ်ဂီၤတအိၣ်ဒီးယၤမ့ၢ်ကသ့ဒ်လဲၣ်. တဘျီဃီန့ၣ်စီၤပၤ တတဲကဲမ့ၢ်တဲန့ၣ်ဒီး က့ၤက့ၤက့ၤပှီၢ်ထီၣ်က့ၤ. စီၤပၤတသံကွၢ်ဒ်န့ၣ်, စီၤပၤန့ၣ် သံကွၢ်ဝဲဒၣ်, နကက့ၤဟီန့ၣ် နကအိၣ်ဆံးလဲၣ်. စီၤပၤဒီမါဝၤခံဂၤလၢာ် အဲၣ်ဘၣ်ဝဲအစီၤနဃ့မၠးဒ်လဲၣ်. မ့ၢ်ပှၤလၢအအိၣ်ဒီးအကဒုလီၤတံၢ်တဂၤအဃိ, ပှၤလၢကဘၣ်ဝဲ စိတ်ချ ဝဲဒ်စီၤနဃ့မၠးအသိးတအိၣ်ဘၣ်. ပှၤဝဲအံၤမ့ၢ်က့ၤဘၣ်ဆူတံာ်တာ်ယံာ်ယံာ်န့ၣ် စီၤပၤတၢ်ကီတၢ်ခဲကဘၣ်အီၤလီၤ. အဃိဒီး စီၤပၤသံကွၢ်ဝဲဒၣ် တၢ်သံကွၢ်ဝဲန့ၣ်လီၤ. ဘၣ်ဆၣ်ဒီး စီၤနဃ့မၠးန့ၣ် တအဲၣ်ဒိးမၤတၢ်ထဲတဂၤဘၣ်. အဝဲဃ့ဝဲဒၣ်တၢ်ခွဲးတၢ်လၢစီၤပၤဧၢ, နမ့ၢ်မၢက့ၤဘှီဒီးတၢ်သ့, ဘၣ်ဆၣ်သနာ်က့ဒီး ယက့ၤတဂၤတသ့ဘၣ်. ဒီးယက့ၤမၤတၢ်ထဲအံၤသဘီန့ၣ်တသ့ဘၣ်. နလံာ်အုၣ်သးနစုမုၢ်ကျၢၤကဘၣ်ပာ်, တကးဒံးဘၣ် ပှၤလၢကဘၣ်က့ၤမၤသကိးတၢ်ဒီးယၤန့ၣ် ကဘၣ်အိၣ်, အဃိဒီး ဟဲမၤထီၣ်သကိးနီၤ. ဖဲန့ၣ်န့ၣ် ပထံၣ်ဘၣ်လၢစီၤနဃ့မၠးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်က့ၤမၤထီၣ်လီၤ. ဒီးခံခါတခါန့ၣ် တဲဝဲဒၣ်လဲၣ်, စီၤနဃ့မၠးမ့ၢ်ပှၤတဂၤလၢအသးဖှံနီၤ. ပသံအသးဖှံစဲဃဲၤလီၤ တနံၤဘၣ်တနံၤ ဖဲအဝဲမ့ၢ်လဲၤစီၤပၤခီၣ်ထံးန့ၣ် အသူၣ်ခုသးခု အံၤအုကမဲာ်ဒၣ်စီၤပၤကွၢ်အသူၣ်မုာ်အသးမုာ်လီၤ. ခံခါတခါန့ၣ် တဲဒၣ်မ့ၢ်ပှၤတဂၤလၢအသးခုဝဲဒီး သူၣ်ဖှံသးညီသးခုဝဲ တပာ်တၢ်ကၢၣ်တၢ်ကျူလၢအပူၤဘၣ်. ယအိၣ်ဒ်လဲၣ် မၤဒ်ယအီၣ်ဒ်လဲၣ်န့ၣ် ဘၣ်အိၣ်ဒီးတၢ်သူၣ်ခုသးခုလီၤ. အဃိဒီး တဘျီဘျီပှၤမ့ၢ်ထံၣ်အီၤပှၤတဲ တၢ်နဲဒၣ်တၢ်တကၢၣ်တကျူနသး, ယတဲတၢ်မ့ၢ်ကၢၣ်ယသး ယမၤတၢ်မနုၤသ့လဲၣ်. ပှၤတဲ ပဘၣ်ကိၢ်ဖဲဘၣ်အံၤထဲပကသံလီၤ. ယမ့ၢ်သံနာ်က့ယသးခုလီၤ. ယမ့ၢ်သံနာ်က့ယသးခုလီၤ, ယမူနာ်က့ယသးခုလီၤ, ယဘၣ်ဆူးဘၣ်ဆါနာ်က့ယသးခုလီၤ. ပဘၣ်သးခု, နကအိၣ်မူအနံၣ်အလါကအိၣ်ထဲလဲၣ်. အဃိဒီးနမူသမျးန့ၣ် ကဘၣ်သးခုနီၤ. သၢခါတခါန့ၣ် မ့ၢ်ပှၤတဂၤလၢ မၤလီၤအဲၣ်အသးနီၤ. မ့ၢ်မၤလီၤအဲၣ်သးသ့, အဝဲလဲၤစီၤပၤခီၣ်ထံးတချုးလၢ စီၤပၤတဲအီၤတၢ်ဂ့ၢ်တၢ်ကျိၤအခါန့ၣ် အဝဲကမၤလီၤအဲၣ်သးတဲ, စီၤပၤဧၢ, ဟ့ၣ်ယၤလံာ်အုၣ်သးမၢ်, လၢကက့ၤဘှီထီၣ်ဝ့ၢ်ယရူၤၡလ့ၣ်အခိၣ်ဒူၣ်န့ၣ် ဟ့ၣ်ယၤလံာ်အုၣ်သးမၢ်, ဟ့ၣ်လီၤစ့ၢ်ကီးယၤ ပှၤလၢကက့ၤမၤသကိးတၢ်ဒီးယၤမၢ်နီၤ. အဝဲမ့ၢ်မၤလီၤအဲၣ်သးသ့အဃိဒီးစီၤပၤအဲၣ်အီၤ. လွံၢ်ခါတခါန့ၣ် မ့ၢ်ပှၤတဂၤလၢကဲဒိၣ်တဲာ်သ့နီၤ, မ့ၢ်ပှၤတဂၤလၢအဂဲၤဒိၣ်နီၤ. အခီပတဲလၢ သရုပ်ဆောင် သရုပ်ဆောင်ကောင်းတဲ့ပုဂ္ဂိုလ်တယောက်နီၤ, အဝဲ သရုပ်ဆောင်သ့နီၤ, ကဘၣ်တိၤစီၤပၤမဲာ်ဒ်ကထုးန့ၢ်စီၤပၤအသးန့ၣ် ကဘၣ်တဲဝဲတၢ်ဒ်လဲၣ်န့ၣ်နီၤ. အဝဲသရုပ်ဆောင်ဒုးဖျဲးနီၤ, မ့ၢ် ထုးန့ၢ်စီၤပၤအသးတဘျီဃီလီၤ. ယဲၢ်ခါတခါန့ၣ်ဒီး အဝဲဒိနုာ်ဒိနၢ်ဝဲဒၣ်နီၤ, ဒိနုာ်ဒ်ပစံးတၢ်အသိး, အဝဲတမ့ၢ်ပှၤတဂၤလၢအမၤတၢ်အိၣ်တယိာ်တပျၢ်ဒ်န့ၣ်ဘၣ်. ယသ့ၣ်နီၣ်လၢဖိဒိၣ်အပူၤကွံာ် ဖိဒိၣ်ခွါ အဝဲလဲၤမၤတၢ်လၢအပီဟီၣ်တဲာ် လဲၤမၤတၢ်တဘျုးလါညါ ဟဲက့ၤဆိကမိၣ် အါ ကၠီၣ်ခီဆၢသ့ဒီးပှၤဆိကမိၣ်ဒိၣ်စ့ၢ်ကီးဒၣ်, တၢ်နလဲၤမၤတၢ်လၢအနံၣ်တဖၣ်အနံၣ် ပှၤဆိကမိၣ်ဝဲကၠီၣ်ခီဆၢသ့အဃိဒီး ဒီပုၢ်ဝဲၢ်ကိးဝဲဒၣ်လၢခဲမုၢ်ဖၠူၣ်, ဟါ ဟဲ လဲၤပိာ်ကံဒီး ယကမၢနကၠီၣ်ခီဆၢ နတၢ် မ့တမ့ၢ်ဒ်သိးစီၤနဃ့မၠးစ့ၢ်န့ၣ်, ပှၤမၢအကျီတၢ်ညၣ်ဒီးကျီဒၣ်တၢ်ညၣ်လီၤ, ကွၢ်လၢတၢ်ညၣ်တလိၣ်ကျီဒၣ်တၢ်ညၣ်ဒ်န့ၣ်လီၤ. ကဘၣ်ကွၢ်ဟုၣ်ကွၢ်စံးတၢ်ဆူအုးဆူနုာ်, မ့ၢ်ယမၤကသ့ထီၣ်ဒ်လဲၣ်, ယမၤတၢ်န့ၣ်ဖဲအံၤန့ၣ် ဘၣ်ဆၣ်ဒီး ယဘၣ်ကွၢ်လၢန့ၣ် ပှၤဝဲမၤဒ်လဲၣ် ပှၤဝဲန့ၣ်မၤဒ်လဲၣ်, အဝဲမၤတၢ်လီၤ, ယဘၣ်ကျီတၢ်ညၣ်န့ၣ် ကျီတၢ်ညၣ်လီၤ, ကျီကျီတၢ်ညၣ်ဝံၤဒီးဝံၤလီၤ. ပှၤမၢကၠီၣ်ခီဆၢ ကၠီၣ်ခီဆၢတဘၣ်. စီၤနဃ့မၠးတမ့ၢ်ပှၤဒ်န့ၣ်ဘၣ်. တၢ်လၢကဘၣ်မၤန့ၣ် အဝဲမၤတၢ်ခီ ဒိကနၣ်တၢ်ခီ ဆိကမိၣ်တခီခီ, ယမၤတၢ်မူဒါမ့ၢ်အဝဲအံၤသနာ်က့ တၢ်ဂ့ၢ်တၢ်ဂၤန့ၣ် ကဘၣ်သ့ၣ်ညါ, ယမၤကဘၣ်သ့, ယကဘၣ်ကဲဘျုးကဲဖှိၣ်, ယဘၣ်ထံၣ်ဆိတၢ်လၢကမၤအသးနီၤ. အဃိဒီးပထံၣ်ဘၣ်လၢမ့ၢ်ပှၤတဂၤလၢအဒိနုာ်ဒိနၢ်ဝဲဒၣ်လၢတၢ်ဖံးတၢ်မၤအပူၤ, ဒီးဃုခါတခါန့ၣ်တဲဒၣ် မ့ၢ်ပှၤလၢအရ့တံၤရ့သကိးသ့နီၤ. တၢ်လၢနတံၤသကိးနရ့မ့ၢ်တသ့န့ၣ် အခီပညီဒိၣ်ဘၣ်. နရ့တံၤသကိးတသ့ တံၤသကိးရ့နၤထုနၤလၢကျဲအါမံၤအါကပၤ လၢတၢ်ဟးဂူာ်ဟးဂီၤ လၢအစုဆူနုာ်ဧါ, နကပိာ်ထွဲလီၤ. တမ့ၢ်စီၤနဃ့မၠးတမ့ၢ်ပှၤလၢ ပျဲပှၤဟဲရ့ဒီးအဝဲရ့ပှၤသ့, က ကဘၣ်တဲဝဲဒ်လဲၣ် ဒ်သိးတံၤသကိးကအဲၣ်ဘၣ်အီၤ တံၤသကိးကအါ တံၤသကိးကလူၤပိာ်ထွဲအခံန့ၣ် အဝဲရ့တၢ်သ့နီၤ. နွံခါတခါန့ၣ် မ့ၢ်ပှၤတဂၤလၢအဒူ အဝဲတပျံၤတၢ်ဘၣ်. တၢ်လၢကဘၣ်မၤန့ၣ်မၤလီၤ. တအိၣ်သုးသုးစိၤသိးသုးစိၤသိးဒ်ပှၤပျံၤတၢ်တဂၤအသိးဘၣ်. အဝဲဒ်မ့ၢ်ပာ်လီၤသးလၢယကကဲခိၣ်နၢ်တဂၤန့ၣ် ကဘၣ်အိၣ်ဒီးတၢ်သးဒူဒီး အဝဲမ့ၢ်ပှၤလၢအဒူ တပျံၤတၢ်ကြီကြီဘၣ်. ဃိးခါတခါန့ၣ် မ့ၢ်ပှၤတဂၤလၢမၤတၢ်လီၤတံၢ်လီၤဆဲးလီၤ. တၢ်လၢကဘၣ်မၤန့ၣ်မၤလီၤတံၢ်လီၤဆဲးလီၤ. ဒ်သိးယၤတဘျီန့ၣ် ယသရၣ်မုၣ်တဲယၤ နဲနမၤတၢ်သ့ နတအဲၣ်နစုလီၤနခီလီၤ နမၤတၢ်တဂၤတဃိဒၣ် ယဆိကမိၣ် ဂၤဃိတဂၤဃိဒ်တဲမုၢ်ကၢအသိးလီၤ. ယဟံၣ်တဖျၢၣ်န့ၣ် ဘီယအိၣ်လၢအပူၤသ့မးန့ၣ် တဂ့ၤနာ်က့ ယအိၣ်လၢအပူၤသ့မးန့ၣ် ကျၢၤဒ်မးန့ၣ် တုၤလၢခဲအံၤအိၣ်ဘၣ်ဒ်မးလၢအပူၤန့ၣ် ဘၣ်ဆၣ်ဒုးတဂ့ၤဘၣ်နီၤ. တအဲၣ်စုလီၤခီလီၤ ပှၤမ့ၢ်ကွၢ် ဒ်လဲၣ်သမါဘၣ် လဲၣ်သမါလဲၣ်မသံဘူးနီၤ. လဲၣ်သမါဝဲမးတမ့ၢ်လဲၣ်သမါန့ၣ် အိၣ်ဒၣ်ပလဲၣ်ဖံးအဃိလံနီၤ. စီၤနမဃ့ညါတမ့ၢ်တပှၤဒ်န့ၣ်ဘၣ်နီၤ. မ့ၢ်ပှၤတဂၤလၢ အဝဲမၤတၢ်လီၤတံၢ်လီၤဆဲး ဒီးခွံကါတခါန့ၣ် မ့ၢ်ပှၤလၢကဲခိၣ်ကဲနၢ်လၢအိၣ်ဒီးတၢ်ကူၣ်သ့နီၤ. တၢ်လၢနကဲခိၣ်နၢ်နကူၣ်န့ၣ် တမ့ၢ်တသ့န့ၣ်အခီပညီ နအဲၣ်ဒိးကဲထဲတၢ်ခိၣ်လီၤ. နကူၣ်တၢ်တၢ်မနုၤမးနကူၣ်တဘၣ် နအဲၣ်ဒိးကဲအခိၣ်န့ၣ် အခီပညီတၢ်မနုၤလဲၣ်. အဝဲကူၣ်တၢ်သ့နီၤ, ကူၣ်တၢ်သ့ဒီး လၢအခါ 10 ခါတခါန့ၣ် မ့ၢ်ပှၤလၢတူၢ်ဆါအသးလၢတၢ်မၤအဖီခိၣ်လီၤ. ပသ့ၣ်ညါဘၣ်လီၤ. စီၤနဃ့မယၤ ပမ့ၢ်ဖးဘၣ်န့ၣ် အဝဲဘၣ်တူၢ်ဆါသးဒ်လဲၣ်, ဖဲဒၣ်အဝဲက့ၤကိးဝဲဒၣ် အတံၤဖိသကိးဖိ လၢကက့ၤဘီၣ်ထီၣ်ဝ့ၢ်ယရူၤၡလ့ၣ်အခိၣ်ဒူန့ၣ် တၢ်ဂ့ၢ်တၢ်ကျိၤအိၣ်အါမး စီၤနဃ့မယၤသ့ၣ်ညါတၢ်ခဲလၢာ် သနာ်က့တတဲမတၤမးဘၣ်. လၢမုၢ်တချုးဝဲလၢတၢ်ခံးတၢ်နၤပှၤမံဆၢကတီၢ်န့ၣ် စီၤနဃ့မယၤဒီဒီးကသ့ၣ်, ဒီးလၢမုၢ်နၤခီန့ၣ် လၢကွၢ်ဃုာ်ဝဲဒၣ် ဝ့ၢ်ယရူၤၡလ့ၣ် ယကဘၣ်က့ၤပိာ်စၢ်ဒ်လဲၣ်, ယကဘၣ်ဘှီထီၣ်ဒ်လဲၣ်, အဝဲကွၢ်စံးတၢ်တခါတခါတခါတုၤလၢတဟါလီၤခဲလၢာ်ခဲဆ့ဝံၤမး အဝဲက့ၤ, ပှၤမံဘၣ်သးမတၤမးတသ့ၣ်ညါဘၣ်နီၤ. အဝဲမ့ၢ်ပှၤတဂၤလၢအတူၢ်ဆါသးလၢတၢ်ဖံးတၢ်မၤအဖီခိၣ်, ဒီးဆူမဲာ်ညါန့ၣ် တမ့ၢ်ခိၣ်နၢ်လၢအဲၣ်လီၤအသးထဲတဂၤဧိၤဘၣ်နီၤ. အါတက့ၢ်ဝဲလၢခိၣ်နၢ်သ့ၣ်ဘၣ်နီၤ, ပတဲလၢထံကီၢ်အခိၣ်နၢ်မ့ၢ်ဂ့ၤ ခိၣ်နၢ်တနီၤ အါတက့ၢ်အဲၣ်လီၤသးနီၤ ယၤတဖျၢၣ်အိၣ်လၢအပူၤလီၤ. အခဲပကွၢ်ကဒါက့ၤလၢပပှၤကလုာ်အကျါမ့ၢ်ဂ့ၤ လၢထံကီၢ်တဘ့ၣ်လၢပအိၣ်လၢအပူၤမ့ၢ်ဂ့ၤ တၢ်အဲၣ်လီၤသးအိၣ်လၢအပူၤအဃိ တၢ်သဘံၣ်သဘုၣ်အိၣ်ထီၣ်ဝဲ, တၢ်အဲၣ်လီၤသးမ့ၢ်တအိၣ် တၢ်သဘံၣ်သဘုၣ်အိၣ်ထီၣ်တသ့ဘၣ်နီၤ. ယၤတဖျၢၣ် အဲၣ်ဒိးဒိၣ်စိဝဲအဃိဒီး တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်တုၤလၢမုၢ်မဆါတနံၤ သးသမူအါမးဘၣ်လီၤမး ထံဖိကီၢ်ဖိအါမး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. တနံၤဘၣ်တနံၤနီၤ, ဝဲပအိၣ်လၢပလီၢ်မံခိၣ် မုာ်ထဲလဲၣ် ဂီၤခီနဂဲၤဆၢထၢၣ် 5 နၣ်ရံၣ် ဆၢကတီၢ်ဘၣ်ဂဲၤဆၢထၢၣ်ဘါယွၤနအိၣ်လၢနလီၢ်မံခိၣ်, နအိးထီၣ် phone တဖျၢၣ် နဘါယွၤလၢ phone တဖျၢၣ်အပူၤ တလိၣ်နလဲၤတူၢ်ဆါသးလၢတၢ်ဂ့ၢ်တၢ်နီတမံၤ ပဂဲၤထၢၣ်တမုာ်မုာ်, ပအိၣ်လၢပလီၢ်မံခိၣ်လီၤ. ဖဲပအိၣ်လၢပလီၢ်မံခိၣ်ဆၢကတီၢ်န့ၣ် ဆိကမိၣ်ထီၣ်က့ၤလၢပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ် ခဲအံၤအိၣ်ဝဲဒ်လဲၣ်, ဘါဘၣ်အီၤယွၤဒ်လဲၣ်, အီၣ်ဘၣ်ဝဲဒ်လဲၣ်, အလီၤမံလီၤဒါမၤအသးဒ်လဲၣ်, ပတဆိကမိၣ်နီတဘျီဘၣ်ဆိ, ယလဲၤဘါယွၤန့ၣ်ခဲအံၤန့ၣ် တၢ်မံအဆၢကတီၢ်ယကမံလီၤ, ပစ့ကူထဲပကမံလီၤ, ပနီၢ်ခိဘီၣ်ဒီးဘီၣ်ဒီး ပနီၢ်သးလၢဃဲၤလီၤဃဲၤလီၤ, အဃိဒီး ပအဲၣ်လီၤပသး, ပအဲၣ်လီၤပသးအဃိ ပထံၣ်ဘၣ်လၢ တၢ်ကီတၢ်ခဲအိၣ်ထီၣ်သ့ဝဲဒၣ်လီၤ. ဒီးလၢဆူမဲာ်ညါ 12 ခါတခါန့ၣ် မ့ၢ်ခိၣ်နၢ်တဂၤလၢပာ်ဒိၣ်ထူပာ်ဒိၣ်ယွၤဘါထုကဖၣ်တၢ် တၢ်လၢကမၤဝဲန့ၣ် အဝဲပာ်စးထီၣ်တၢ်ဂ့ၢ် တၢ်မၤလၢတၢ်ထုကဖၣ်လီၤ. စးထီၣ်လၢတၢ်ထုကဖၣ်အဃိဒီး တၢ်ဖံးတၢ်မၤလဲၢ်သးတဆီဘၣ်တဆီလီၤ. တမ့ၢ်လၢ နာ်န့ၢ်လီၤအဂံၢ်ဘါကူၣ်ထီၣ်မၤပပဖးဒ်န့ၣ်ဘၣ်. ဘါထုကဖၣ်ဃ့ဆိတၢ်လၢကစၢ်ယွၤဒ်လၢမူခိၣ်ကစၢ် အဃိဒီးအတၢ်ဖံးတၢ်မၤန့ၣ် ပသ့ၣ်ညါဘၣ်လၢ ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ခံခါတခါန့ၣ် ဂဲၤဆၢထၢၣ်ဒီးမၤသကိးတၢ်တက့ၢ်. မ့ၢ်ကန့ၣ် ပာ်ဖျါထီၣ်ဝဲဒၣ်လၢ ဟဲမၤထီၣ်သကိး, ခဲအံၤန့ၣ် ဂဲၤဆၢထၢၣ်ဒီးမၤသကိးတၢ်တက့ၢ်. ပကွၢ်ဖဲလံာ်နဃ့မယၤအဆၢ 2 အဆၢဖိ 18 ဖဲန့ၣ် ပာ်ဖျါထီၣ်ဝဲလီၤ. တၢ်ဟ့ၣ်ဂံၢ်ဘါဒီးတၢ်သးစၢ်ထီၣ်ဝဲလိာ်ပခံ မ့ၢ်တၢ်လၢအကါဒိၣ်လီၤ. ပှၤတၢ်လၢအဂံၢ်စၢ်ဘါစၢ်မၤတၢ်တသ့ဘၣ်. နမ့ၢ်တဆီၣ်ထွဲအခံ နတဲနဒုးဒွဲၣ်အီၤန့ၣ်ဒီး အသးအဂံၢ်ဘါသီၣ်ဆံးလီၤစှၤလီၤဝဲမၤတၢ်တမုာ်လၢၤဘၣ်. နမ့ၢ်ဟ့ၣ်ဂံၢ်ဘါဒီးအဂံၢ်ဘါကဆူၣ်ထီၣ်လီၤ. အဃိဒီး မ့ၢ်တၢ်သးစၢ်လီၤခံဒီးမ့ၢ်တၢ်လၢပအိၣ်လီၤ ပအိၣ်လၢပလီၢ်န့ၣ် ပမၤတၢ်တကဲထီၣ်ဘၣ်. အဃိဒီး ပကဘၣ်ဂဲၤဆၢထၢၣ် တၢ်မၤနကမၣ်နဘၣ်ဂဲၤဆၢထၢၣ်လီၤ. နအိၣ်လၢလီၢ်မံခိၣ် ဒ်သိး တဘျီဘျီ ပလၢလီၢ်မံခိၣ်န့ၣ် ယဆိကမိၣ်ဧါ တၢ်တဂီၤအံၤမ့ၢ် တၢ်ဘှံးတၢ်တီၢ်သး တၢ်ဘှံးတၢ်တီၢ်အဃိဒီး ယကမၢယဖိတဂၤဆၢထၢၣ်မစးကဖီမ့ၤ ယကိးလၢလီၤမံခိၣ်, တသ့ဘၣ်, နမူဒါလၢနကဘၣ်ဂဲၤထၢၣ် နဘၣ်ဂဲၤထၢၣ်လီၤ. နလီၤမံခိၣ်မတၤသးကဆၢထၢၣ်န့ၢ်နၤလဲၣ်. ယဘၣ်ဂဲၤဆၢထၢၣ်လီၤ တဲလၢယဘၣ်ကိးပ့အခါ, ဘၣ်ကိးပ့အခါန့ၣ် တနၤတနၤမံတန့ၢ်ဘၣ်, မံန့ၢ် 5 မံးနံးဖိ ဂဲၤဆၢထၢၣ် ဃးကဒံဃးကဒါ ဃးကဒံကဒါ မုၢ်ဝါထီၣ် ဘ့ၣ်ဆါကုဆါတၢ်ဘှံးတၢ်တီၤ, ဂဲၤဆၢထၢၣ်တန့ၢ်ဘၣ်သနာ်က့ နတဂဲၤဆၢထၢၣ်မတၤသးဂဲၤဆၢထၢၣ်န့ၢ်နၤလဲၣ်. ဂဲၤဆၢထၢၣ် ပိာ်ယီၤဟးယီၤကိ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  ဒ်သိးဆီဖိအဆိက့တဘ့ၣ်န့ၣ် ကိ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  လဲၤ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  မၤလၢက့ခါဖိတစဲးတမှဲသးန့ၣ်ကလံၤဖိ ဟးမၤသးသးဆူၣ်ထီၣ်, ဆူၣ်ထီၣ်ဘျီဒီးကမံနီၤ တနံၤတနံၤဘၣ်လဲၤခီဖျိတၢ်လၢဆိကမိၣ်ဒီးတၢ်ဝဲအံၤလီၤ. တၢ်ဝဲအံၤန့ၣ် ကဟးမၤစံလဲၣ် ကမၤစံလဲၣ်, နာ်က့အသံဒ်ဒီးအံၤတသံဘၣ်, အဝဲအံၤတသံဘၣ်, ယမ့ၢ်သံနာ်က့ယသးမုာ်လီၤန့ၣ် ဘၣ်ဆၣ်အံၤတသံဘၣ်. အဃိဒီး ခီဖျိလၢယမၤ ယဂဲၤဆၢထၢၣ်မၤလၢက့ခါဒ်န့ၣ်အဃိန့ၣ် ယဟူးကဲဂဲၤကဲ, ယဖိရၢယမါရၢဒိၣ်ယၤ တၢ်ဘှံးတၢ်တီၤန့ၣ်အိၣ်လၢအလီၢ်တမ့ၢ်ဘၣ် ဂဲၤဆၢထၢၣ်ဘျီအမဲာ်ကျိနါကျိ, ဒီးတၢ်နကွၢ်တၢ်မၤအိၣ်ဝဲ, တၢ်မၤအိၣ်ဒီး နတမၤပှၤသ့ၣ်ညါမၤမးတအိၣ်န့ၣ်, နသ့ၣ်ညါနတမၤတၢ်ဒဲးဘးမး, အဃိဒီးပဘၣ်မၤန့ၣ်, ဘၣ်ဂဲၤဆၢထၢၣ်မၤ ယသးခုတမံၤလၢထီအံၤတနၢဘၣ်ယၤဘၣ်. ဟါ ယဘူၣ်ထီၣ်ခံဒုနၢအုၣ်တၢ်န့ၣ် ပှၤဟဲပှၤကအု, ယဲစံးပံၤလၢယဂီၢ်, ယလဲၤဒုးအီၣ်ထီၣ်စး, ကိးဘျီဒဲးမ့ၢ်ဒုးအီၣ်ထီၣ်စး ထီရၢမ့ၢ်ဂ့ၤ ယသးအ့န့ၢ် ယဘၣ်ဘၣ်သီဘျီဂၤ, အခဲအံၤထီဟဲကနွံယၤတဘၣ်တၢ်နီတမံၤ, တနၢဘၣ်တၢ်နီတမံၤ အစံးပံၤလၢယဂီၢ် စံးပံၤကိးပ့ဘၣ်ယၤအဃိ တၢ်တနၢအုၣ်ဘၣ်ယၤဘၣ်. တၢ်နၢအုၣ်, ကိးပ့ဘၣ်ယၤလဲၤဘျါလဲၤဘျါဂီၢ် ထီဆံဒုကသးပကဘၣ်က့ၤကိးပ့, ဘၣ်သးကဘၣ်က့ၤကိးပ့လၢ အဘၣ်ဖီၣ်ဆိဝဲ ခဲက့ၤထီကသံန့ၢ်ယၤနီၤ, ယအိၣ်တဆူၣ်ခါယကွၢ်ကွၢ်အဃိဒီး အဝဲကွၢ်ယၤတကဲအီၤဘၣ်ဒီး ခဲအံၤ သးကဆိက့အဃိဒီး ယကွၢ်အဃိန့ၣ် ခဲအံၤဘၣ်အီၣ်ညၣ်လီၤနီၤ, ဒီးယပၢၤကံၢ်အီၤတဒုတဒု, ယဘၣ်န့ၣ်လံာ်မၢယွၤတဒု အိၣ်တလၢခံတဒုဒီး ယပိာ်က့ၤ ယတဆူၣ်ဘၣ်မး, ယတဆူၣ်ဘၣ်, ယတဆူၣ်ဘၣ်, ယတမၠၣ်နာ်က့ ယတဆူၣ်ဘၣ်မး, ယစံးဘျုးကစၢ်ယွၤလီၤ. ယတနၢဘၣ်ထီအံၤဘၣ် စးထီၣ်ဖဲန့ၣ်ဒီး ယဖျိကွံာ်ထီ, ယဖျိကွံာ်ထီဒီး ကိးပ့ဘၣ်ယၤကဟါမၢ်ခဲအံၤထီတအိၣ်လၢၤဘၣ် ယနၢဘၣ်တနၢအုၣ်, အါ မုၢ်ဆါခီထီအံၤနၢလီၤလံ အလါလါ ကိးပ့ဘၣ်ယၤခဲအံၤတနၢဘၣ်ဘၣ် ခဲကိးပ့တဘၣ်ယၤဘၣ်နၢတနၢအုၣ်ထံတၢ်ဖှီၣ်တၢ်ယာ်, အဃိန့ၣ်ဒီးတၢ်ခဲလၢာ်န့ၣ်ဒီး ပဘၣ်ဂဲၤဆၢထၢၣ်လီၤ နအိၣ်လၢနလီၢ်သ့ဘၣ် တၢ်နၢအုၣ်ဒီးဂဲၤဆၢထၢၣ်ဟါလၢအဂၤ တၢ်နၢအုၣ်ဟါမၢ်လီၤ နအိၣ်လၢနလီၢ်တၢ်နၢအုၣ်နနၢနၢနၢတကဲနၢတကီဘၣ်နီၤ အဃိဒီး တၢ်ဟ့ၣ်ဂံၢ်ဘါလိာ်ပသးန့ၣ် အမ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. တၢ်ဂဲၤဆၢထၢၣ်မၤသကိးတၢ် ခိၣ်နၢ်အါဂၤန့ၣ် လိၣ်ဘၣ်ဝဲဒၣ်တၢ်ဟံးစုနဲၣ်ကျဲလိာ်သး တၢ်တိစၢၤမၤစၢၤသး ဟ့ၣ်ဂံၢ်ဘါလိာ်သး လၢပကလဲၤဒီးမၤတၢ်, အိၣ်လၢနလီၢ်မၢတၢ်တဂ့ၤ, အိၣ်လၢနလီၢ်ကတိၤတၢ်တဂ့ၤ, တၢ်မၤကကဲထီၣ်ဒ်လဲၣ်. ပဘၣ်ဂဲၤဆၢထၢၣ်, ပဘၣ်မၤသကိးမး တၢ်မၤကဲထီၣ်လီၤ. နဂဲၤဆၢထၢၣ် နအိၣ်ဒၣ်နတၢ်လဲၤတသ့ဘၣ် နဘၣ်မၤလီၤ. အဃိနမၤမးကဲထီၣ်သ့ဝဲလီၤ. ဒီးသၢကါတခါဒ်ဝဲဒၣ် ဂဲၤဆၢထၢၣ်ဒီးမၤတၢ်လီၤ. ဂဲၤဆၢထၢၣ်ဒီးမၤတၢ်လီၤ. နဃ့မံၤ 2 အဆၢဖိ 20, ဒီးယစံးတၢ်လၢအီၤ, ဒီးယစံးဘၣ်အီၤ, မူခိၣ်ကစၢ်ကဒုးဘီၣ်ထီၣ်ညီထီၣ်ပှၤ, ဒီးပဝဲဒၣ်အံၤ အခ့အပှၤ ပကဂဲၤဆၢထၢၣ်ဒီးမၤတၢ်လီၤ. တၢ်ဂံၢ်တၢ်ဘါဟဲလၢကစၢ်ယွၤအအိၣ်, စီၤနဃ့မံၤအသ့ၣ်ညါ တၢ်ဂံၢ်တၢ်ဘါအံၤဟဲလၢကစၢ်ယွၤအအိၣ်လီၤ. တဟဲလၢပှၤကညီအအိၣ်ဘၣ်အဃိန့ၣ် ဟ့ၣ်ဂံၢ်ဘါပှၤမၤတၢ်ဖိသ့ၣ်တဖၣ်ဂဲၤဆၢထၢၣ် ကစၢ်ယွၤအအိၣ်ဒီးပှၤကစၢ်စံးဆၢပှၤ, မူခိၣ်ကစၢ်ဒုးဘီၣ်ထီၣ်ညီထီၣ်ပှၤ, တကးဒံးဘၣ်ဒီးပဝဲဒၣ် ဒီးအခ့အပှၤန့ၣ် ပကဂဲၤဆၢထၢၣ်မၤတၢ်, ဂဲၤဆၢထၢၣ်မၤတၢ်. အဃိဒီးပကထံၣ်ဘၣ်န့ၣ် စီၤနဃ့မံၤလၢအဝဲဒၣ် အဝဲသ့ၣ်စးထီၣ်မၤတၢ်လၢအလီၢ်န့ၣ် ပထံၣ်ဘၣ် တၢ်ကီတၢ်ခဲအိၣ်အါမး, ဘၣ်ကွၢ်ဆၢၣ်မဲာ်တၢ်အါမး, တၢ်မၤတမံၤတမံၤနမၤန့ၣ် တၢ်ကီတၢ်ခဲနဘၣ်ကွၢ်ဆၢၣ်မဲာ်မးန့ၣ်ဒီး နသ့ၣ်ညါလီၤ. နမ့ၢ်တတူၢ်ဆါနသးမ့ၢ် နသ့ၣ်ညါလၢ တၢ်မၤကဲထီၣ်တသ့ဘၣ်. အဆၢဒိၣ် 4 ပာ်ဖျါဒ်လဲၣ်, အဂ့ၢ်ဒ်အံၤ, ပှၤဂီၢ်မုၢ်အသးအိၣ်လၢအကမၤတၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်အသးလၢအကမၤတၢ်လီၤ. လၢတၢ်မၤပူၤန့ၣ် တၢ်ကီတၢ်ခဲ တၢ်ပျံၤတၢ်ဖုးတၢ် ဟဲအိၣ်ထီၣ်ဝဲဒၣ်ဝးတရံးပှၤလၢကျဲအါမံၤအါကပၤလီၤ. အဃိဒီးဒ်ပတဲတ့ၢ်မုၢ်ကၢအသိးလီၤ. စီၤနဃ့မံၤကဘၣ်မၤတၢ်လီၤ. တၢ်မၤပျံၤမၤဖုးအီၤ, ပှၤတဲပျံၤအီၤသနာ်က့ဒီး စီၤနဃ့မံၤသ့ၣ်ညါဝဲ ပှၤလၢအအိၣ်ဒီးန့ၣ်မ့ၢ်ကစၢ်ယွၤန့ၣ် ဒိၣ်န့ၢ်တၢ်ခဲလၢာ်လီၤ. ဒီး 4 အဆၢဖိ 20 ပာ်ဖျါဝဲဒၣ်, ဖဲအလီၢ်လၢသုနၢ်ဟူကွဲးအသိးန့ၣ်, ဟဲအိၣ်ဖှိၣ်ရိဖှိၣ်ဆူပအိၣ်တက့ၢ်. ကစၢ်ကဒုးတၢ်လၢပဂီၢ်လီၤ. ဟဲ ကစၢ်ကဒုးလၢပဂီၢ်လီၤ. အိၣ်လၢသုလီၢ်ဒီး သုနၢ်ဟူကွဲးအသိးဘျီန့ၣ် ဟဲပာ်ဖှိၣ်ဒီးသကိးပသး, ခီဖျိတၢ်ဃူတၢ်ဖိးလၢပကမၤနၢၤတၢ်အဂီၢ် ကစၢ်ယွၤကဒုးတၢ်လၢပဂီၢ်တလိၣ်ပဒုးတၢ်ဘၣ်. အဆၢဖိဒိၣ် 6 အဆၢဖိ 11 ဒီးယစံးပှၤကညီဒ်ယၤအသိးအံၤ, ယကဃ့စ့ၢ်ကီးဧါ. ဒီးမ့ၢ်မတၤဒ်ယၤအသိးကလဲၤနုာ်ဆူနူၤပူၤ, ဒ်သိးအကမူဝဲတဂၤလဲၣ်, ယတလဲၤနုာ်ဘၣ်. ဒ်ပတဲတ့ၢ်အဖီခိၣ်အသိး, တမ့ၢ်ခိၣ်နၢ်တဂၤလၢအဲၣ်လီၤသးဘၣ်, မ့ၢ်ခိၣ်နၢ်လၢကမၤတၢ်လၢပှၤအါဒံအါဂၤအဂီၢ်, လၢထံကီၢ်အဂီၢ်, လၢပှၤခဲလၢာ်အဂီၢ်အဃိဒီး, ယမ့ၢ်လဲၤနုာ်နူၤပူၤသ့န့ၣ် ယမ့ၢ်ခိၣ်နၢ်တဂၤ ယသ့ၣ်ညါတၢ်အဆ့ၣ်န့ၣ်ခဲလၢာ်န့ၣ်, ယမ့ၢ်ခီလၢသ့ၣ်ညါအဆ့ၣ်န့ၣ် ယမ့ၢ်အိၣ်လၢအလီၢ်မုၢ်ကၢၢ်န့ၣ် တဘၣ်တလိၣ်လၢမၤတၢ်နီတမံၤဘၣ်. အခဲအံၤန့ၣ် ယကဲထီၣ်ခိၣ်နၢ်တဂၤလံ, ခဲယမၤတၢ်ယဘၣ်ကွၢ်ဆၢၣ်မဲာ်တၢ်, ယလဲၤနုာ်လၢဝ့ၢ်ပူၤထူၣ်ဖျဲးထဲယၤတဂၤဧိၤ ယသကိးဒီးကဘၣ်ကီဘၣ်ခဲ, ယကွၢ်ကလီၤဧါ, ယတလဲၤဘၣ်. စီၤဒိၣ်ကဲတဲ ယတလဲၤဘၣ်. ဆၢဒိၣ် 6 ဆၢဖိ 15, ဒီးလၢလါအလူလး လါထီၣ် 25 နံၣ်, တၢ်ခိၣ်ဒုန့ၣ်ဝံၤဝဲလၢ 52 နံၣ်အပူၤလီၤ. တၢ်ပာ်ဆူၣ်သး, မၤတၢ်တခီခီ, ဖီၣ်စုကဝဲၤတခီခီ, တၢ်အိၣ်ဝးသရံသ့ၣ်တဖၣ်ထဲအဒုၣ်အဒါလီၤ. တၢ်ဒုးဒွဲၣ်အီၤလၢတၢ်ဖံးတၢ်မၤအပူၤအကလုာ်ကလုာ်လီၤ. ဖဲဆၢဖိ 6 အဆၢဒိၣ် 6 အဆၢဖိ 16 တဲလဲၣ်, ဒီးတုၤပဒုးပဒါနၢ်ဟူဝဲဒီး, ပှၤကလုာ်တဖၣ်လၢအအိၣ်ဝးသရံပှၤထံၣ်ဘၣ်ဝဲဒီး, တၢ်မၤအသးလၢအလီၤဃံၤဝဲဒၣ်လၢအမဲာ်ဒၣ်ဝဲအပူၤနးမးလီၤ. ဒီးသ့ၣ်ညါဝဲလၢတၢ်မၤန့ၣ် မၤအသးလၢပကစၢ်လီၤ. ပထမဒုးတဲပျံၤဝဲစီၤနဃ့မယၤလီၤ. နမၤတၢ်အခီပညီတအိၣ်ဘၣ်, ထံၣ်ဟီၣ်ခိၣ်တဒုမ့ၢ်လီၤဒၣ်လဲာ်န့ၣ် နတၢ်ကလီၤပှီၢ်လီၤ. စီၤနဃ့မယၤ တစ့ဝံၤစါမတၤမးတၢ်ကတိၤဘၣ်. သုကတဲမစးသုတဲ လၢသုဂီၢ်န့ၣ် လၢယရူၤၡလ့ၣ်အပူၤန့ၣ် အဘျုးအဖှိၣ်တအိၣ်လၢသုဂီၢ်တၢ်နီတမံၤဘၣ်. ပဝဲသ့ၣ်တဖၣ်လၢပဂီၢ်န့ၣ် အဘျုးအဖှိၣ်အိၣ်အဃိဒီး ပကဘၣ်မၤလီၤ. မၤလၢတၢ်သူၣ်ဆးခီၣ်ဆးသးအပူၤအဃိဒီး လၢခံန့ၣ် အဝဲမ့ၢ်ပှၤလၢအမၤနၢၤတၢ်တဂၤန့ၣ်လီၤ. အဃိဒီးပဝဲဒၣ်လၢ ပတၢ်ဖံးသကိးမၤသကိးအပူၤ, ပလိၣ်ဘၣ်ခိၣ်နၢ်ဒ်စီၤနဃ့မယၤအသိး မ့ၢ်အိၣ်ဘၣ်ဖုး ခံဂၤသၢဂၤဒီး ယနာ်ကွၢ်တၢ်ဖိဒိၣ်ထီၣ်ထီ တီၢ်ဂုၢ်ထီၣ်ပသီထီၣ် လဲၤထီၣ်ထီမၤအသးလီၤ. ဘၣ်ဆၣ်ဒီးခိၣ်နၢ်မ့မ့ၢ်ဒ်သိးယၤစါဒုး တအဲၣ်ဘၣ်, အဲၣ်ဒိးလၢ ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်, ဆိကမိၣ်တၢ်, ထဲဒၣ်လၢ တၢ်အံၤမၤတကဲတကဲဒီးတၢ်ကီတၢ်ခဲလၢယဂီၢ်ဧါ, ပှၤကထံၣ်ဒ်အံၤဒ်န့ၣ်ဒ်ဒ်န့ၣ်ဧါ, မ့မ့ၢ်ဒ်န့ၣ်ဒီးပတၢ်ပာ်န့ၣ်ကဲထီၣ်ဝဲတသ့ဘၣ်အမဲာ်ညါဒီး ကစၢ်မံၤကဘၣ်တၢ်ဒုးဒွဲၣ်လီၤ. ဖဲန့ၣ်ပထံၣ်ဘၣ်လၢအဝဲသ့ၣ် စီၤနဃ့မယၤဒီးအပှၤ ယူဒၤဖိသ့ၣ်တဖၣ်လၢတၢ်သးတဖျၢၣ်ဃီ လၢတၢ်ဖံးသကိးမၤသကိးအပူၤ လၢတၢ်တူၢ်ဆါခီၣ်ဆါအသးအပူၤန့ၣ်ဒီး ပထံၣ်ဘၣ်လၢ ဂဲၤဆၢထၢၣ်ဒီးမၤတၢ်အဃိ လၢ 52 သီအတီၢ်ပူၤန့ၣ် ဝ့ၢ်ယရူၤၡလ့ၣ်အခိၣ်ဒူ ဘၣ်တၢ်မၤဝံၤအီၤဝဲဒၣ် တုၤဒၣ်လဲာ်မ့ၢ်ဘၣ်တဲန့ၣ် တဘၣ်တဲလၢထံဟီၣ်ခိၣ်တဒုတဂ့ၤ, ပသရၣ်ဒိၣ်အဲၣ်လီၤလၢတဲမံၤလီၤ. လံာ်ကဟးပှဲၤဆိလဲၣ် လဲၤလၢအဖီခိၣ်ဧါ လံာ်မ့ၣ်အူဧါ ကသိလ့ၣ်ဧါ လဲၤလၢအဖီခိၣ်တလီၤပှီၢ်ဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤအိၣ်ဒီးတၢ်မၤအပူၤလီၤ. လၢယဟံၣ်မဲာ်ညါဖဲန့ၣ်န့ၣ် သုမ့ၢ်အဖၠါသုကထံၣ်လီၤ. ပှၤမၤတၢ်ဒူၣ်တခါန့ၣ် ပှၤမၤတၢ်ဒူၣ်တခါန့ၣ် လီၤပှီၢ်တဘ့ၣ်ဝံၤတဘ့ၣ် တဘ့ၣ်တဘ့ၣ် ဖဲတၢ်မ့ၢ်လီၤပှီၢ်န့ၣ် သ့ၣ်နီၣ်ထီၣ်လၢယရူၤၡလ့ၣ်အခိၣ်ဒူလီၤပှီၢ်, ယရူၤၡလ့ၣ်အခိၣ်ဒူလီၤပှီၢ်န့ၣ် ကမၤသးဒ်လဲၣ်. အတနံၤတခီန့ၣ် ယအိၣ်လၢယဟံၣ်မံနီၤလၢလီၤမံခိၣ် အိၣ်တၢ်သီၣ်သ့ၣ်နီၤ ဘြူၤလၢယဆိကမိၣ် မ့ၢ်ကဘီယူၤတ့ၢ်လီၤပူၤဧါမ့ၢ် ယထွံၣ်ဒုးဖုဘျီထီၣ်ဒီးဃ့ၢ်ဖးဒီးကွဲ ယကွၢ်လၢယမဲာ်ညါ တၢ်ဒူၣ်လီၤပှီၢ်, တၢ်ဒူၣ်လီၤပှီၢ်လီၤဒုးကွၢ် ဘျီသပျီန့ၣ်နီၤ, ဘျီယသးခုတမံၤ တၢ်ဒူၣ်လီၤပှီၢ်ဒုးဂ့ၤကီလီၤဘျီ, ဖဲန့ၣ် အိၣ်ခဲရ့ၣ် ယလဲၤတီၢ်, ယတီၢ်ယက့ၤပူၤလီၤလၢယမဲာ်ညါ ကဲထီၣ်တၢ်ဘျုးတၢ်ဖှိၣ်လီၤ. ယရူၤၡလ့ၣ်အခိၣ်ဒူလီၤပှီၢ် ကဲဘျုးစီၤနဃ့မယၤအဂီၢ်နီၤ, ကဲဘျုးစီၤနဃ့မယၤအဂီၢ် လၢစီၤပၤကသ့ၣ်ညါအါထီၣ်က့ၤဝဲဒၣ် စီၤနဃ့မယၤအကစၢ်ယွၤအဃိဒီး တၢ်လီၤပှီၢ်မ့ၢ်အိၣ်မးန့ၣ် တၢ်ကဲထီၣ်လိၣ်ထီၣ်အိၣ်လီၤ. အဃိဒီး ဒီပုၢ်ဝဲၢ်သးဘိလၢဟါနၤအံၤကိးနီၢ်ဂၤဒဲး, တၢ်အံၤန့ၣ်ဒ်စီၤနဃ့မယၤဟ့ၣ်ဂံၢ်ဘါပှၤအသိးလီၤ. တမ့ၢ်လၢယဟ့ၣ်ဂံၢ်ဘါ မ့ၢ်စီၤနဃ့မယၤဟ့ၣ်ဂံၢ်ဘါ, နဃ့မယၤဟ့ၣ်ဂံၢ်ဘါပှၤလီၤ. တၢ်ကတိၤစံးဝဲဒၣ် မၤသကိး တၢခါန့ၣ် ဟဲမၤတၢ်သကိး ခံခါတခါန့ၣ် တဲဝဲဒၣ်လၢ ဂဲၤဆၢထၢၣ်ဒီးမၤသကိး, သၢခါတခါန့ၣ် ဂဲၤဆၢထၢၣ်ဒီးမၤတၢ်, မၤတၢ်, တၢ်မၤအိၣ်မးန့ၣ် ပမၤမးန့ၣ် တၢ်ဖံးတၢ်မၤကဲထီၣ်လိၣ်ထီၣ်ဝဲသ့န့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပှၤကိးနီၢ်ဒဲးတက့ၢ်. မ်တၢ်ဘျုး